ကဲ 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 ဂီၤနံၤဟါနၤလၢအဂ့ၤ သမူသကိးပုၢ်ဝဲၢ်နီၢ်ကၠီ, အဒ့မုၣ်ဒ့ခွါ မိၢ်ပၢ်သရၣ်သမါ, အိၣ်လၢလီၢ်ယံၤ အိၣ်လၢလီၢ်ဘူး, ကိးဂၤဒဲးတက့ၢ်န့ၣ်, မ်သုကအိၣ်ဆူၣ်အိၣ်ချ့န့ၣ်မ့ၢ်တၢ်ဆၢဂ့ၤဆၢဝါသုလီၤ. တဟါညါအံၤ အဝဲယကတဲပျးဝဲဒၣ်တၢ်ဂ့ၢ်တၢ်ကျိၤတခါ, အဝဲပကတဲလဲၣ်န့ၣ် အဝဲ MNDAA အတၢ်အိၣ်သးန့ၣ် ဆီတလဲလံဧါန့ၣ်, အဝဲတၢ်ကစီၣ်ဟးထီၣ်ဝဲတခါ, MNDAA န့ၣ် အတၢ်အိၣ်သးန့ၣ် ဆီတလဲလံဧါန့ၣ် ဟးထီၣ်ဝဲတခါ, တၢ်ကစီၣ်အစီခီန့ၣ် တၢတၢတခါနီၤ, ခံခါတခါန့ၣ် အဝဲတနံၤညါအံၤ ဖးကါတၢ်ဒုးတၢ်ယၤတၢ်ကစီၣ်န့ၣ်လီၤ. တၢ်ဂ့ၢ်တၢတၢတခါန့ၣ် အဝဲယအဲၣ်ဒိးတဲန့ၣ် ယဟံးန့ၢ်အီၤလၢအဝဲ freelance journalist တၢ်ကစီၣ်အပူၤ, ဒီးအဝဲန့ၣ် အ YouTube အပူၤမ့ၢ်နီၤ. အဝဲကွဲးလီၤဝဲဒၣ်ဒ်လဲၣ်န့ၣ်, ဘၣ်ဃးလၢ အဝဲပကတဲလၢ ပှၤဖီၣ်ဝဲဒၣ် admin တဂၤန့ၣ် အဝဲသံကွၢ်ဝဲဒၣ်လၢ ဦးသန်းစိုးနိုင် မ့ၢ်နီၤ. ဒီးတၢ်ဂ့ၢ်တၢ်ကျိၤန့ၣ် ကဲထီၣ်အသးဒ်လဲၣ်န့ၣ်, ဖဲအပူၤကွံာ်န့ၣ် အဝဲဖဲလါထီၣ်မဟါကိၣ်န့ၣ် MNDAA န့ၣ် အဝဲထုးထီၣ်လံာ်တဘ့ၣ်မ့ၢ်နီၤ. ထုးထီၣ်လံာ်တဘ့ၣ်န့ၣ် တၢ်ဂ့ၢ်တၢ်ကျိၤန့ၣ် အမိၢ်ပှၢ်န့ၣ်အိၣ်ဝဲသၢထံၣ်, တၢ်ဂ့ၢ်တၢ်ကျိၤတၢတၢတထံၣ်န့ၣ် အဝဲဘၣ်ဃးလၢကနုာ်လီၤ ဒုးဝဲဒၣ်တၢ်ဆူ အဝဲန့ၣ်န့ၣ် လါရှိၤန့ၣ်, အခီပညီကနုာ်လီၤဒုးဝဲဒၣ်တၢ်ဆူ မါတလ့ ဒီး ပြင်ဦးလွင် န့ၣ် အဝဲတပာ်ဃုာ်ပာ်ဂီၢ်ဘၣ်, တောင်ကြီး န့ၣ် အဝဲတပာ်ဃုာ်ပာ်ဂီၢ်ဘၣ်. ခံခါတခါန့ၣ် ကဒုးထီၣ်ဝဲဒၣ်ကစၢ်ဒၣ်ဝဲ ကိုယ်ပိုင်အုပ်ချုပ်ခွင့်, ကိုယ်ပိုင်ပြဌာန်းခွင့် န့ၣ်လီၤ. ဒီးသၢခါတခါန့ၣ် အဝဲမ့ၢ်ပှၤတဖုလၢအတအိၣ်လၢ NUG အတၢ်ပၢတၢ်ဆှၢအတၢ်ကဟုကယာ်အဖီလာ်ဘၣ်န့ၣ်လီၤ. ဘၣ်ဆၣ်ဒီး အဝဲန့ၣ်န့ၣ် တၢ်ဂ့ၢ်တၢ်ကျိၤန့ၣ် အဝဲလဲၤတ့ထီၣ်ဝဲဒၣ်ဖဲန့ၣ် ခီပညီန့ၣ် ပာ်ထီၣ်ဝဲဒၣ်လၢအ page အပူၤန့ၣ် ကအိၣ်ဒၣ်လၢအနၣ်ရံၣ်လီၤ. ဒီးထုးကွံာ်ဝဲဒၣ်လီၤ. ဒီးထုးကွံာ်အီၤန့ၣ်န့ၣ် ဘၣ်မနုၤဃိလၢထုးကွံာ်ဝဲလဲၣ်န့ၣ် အဝဲပကတဲလၢ တၢ်အိၣ်သးခဲအံၤန့ၣ် မၤသးဒ်လဲၣ်န့ၣ် အဝဲပှၤသံကွၢ်လၢ ဦးသန်းစိုးနိုင် ခီန့ၣ် အဝဲစံးဝဲဒၣ်လၢ အဝဲသ့ၣ်ထုးကွံာ်ဝဲန့ၣ် ခီပညီအဝဲသ့ၣ်ထုးကွံာ်ဝဲန့ၣ် မ့ၢ်တၢ်လၢအဂ့ၤတခါ ဒီးမ့ၢ်တၢ်လၢအဘၣ်ဒိဝဲဒၣ်တခါန့ၣ်လီၤ. တၢ်ဂ့ၢ်တၢ်ကျိၤန့ၣ်ဒ်လဲၣ်န့ၣ် MNDAA ခီန့ၣ် အဝဲဘၣ်ဃးလၢပကတဲလၢကလီၤဝဲဒၣ်လၢ ပြည်တွင်း ကိညါ ကလီၤဝဲဒၣ်သိလၢမါတလ့ ဒ်သိလၢအလဲၤဖဲ ပၣ်န့ၣ် တမ့ၢ်လၢအတၢ် ဆဲးစးကအိၣ်လၢၤဘၣ် ဒီးတမ့ၢ်တၢ်လၢအဝဲန့ၣ်ကဘၣ်ဖှိၣ်မၤသကိးလၢၤဝဲဘၣ်. တၢ်လၢအသးလီဝဲ တၢ်လၢအမိၢ်န့ၣ် သးလီဝဲလၢဟီၣ်ကဝီၤန့ၣ်န့ၢ်လံ. အဃိသတးန့ၣ်န့ၣ် အဝဲသ့ၣ်တဖၣ်န့ၣ် ပကတဲဒၣ်လၢ ကစဲးသိဝဲဒၣ် ပကတဲတရုတ်မူဝါဒမ့ၢ်နီၤ, ပကတဲလၢ အဝဲန့ၣ် China policy မ့ၢ်နီၤ, China policy လၢကသူဝဲဒၣ် China policy အဃိသတးန့ၣ်န့ၣ် အဝဲဒီး ပကတဲကသူဝဲဒၣ် China policy အဃိသတးန့ၣ်န့ၣ် အဝဲကဘၣ်မၤဝဲဒ်န့ၣ်န့ၣ် တခွဲးထွဲဒီးကီၢ်မိၢ်ပှၢ်ဘၣ်. ဘၣ်ဆၣ်သနာ်က့န့ၣ် အဝဲလၢလီၢ်ကဝီၤန့ၣ်ကအိၣ်ဒၣ်တၢ်လီၤ. ဒီးအဝဲန့ၣ်န့ၣ် မ့ၢ်ပှၤတဖုလၢ ခီပညီန့ၣ် ကသူဒၣ် One China Policy အဃိသတးန့ၣ်န့ၣ် အဝဲန့ၣ်န့ၣ် ခီပညီကသူဒၣ် One China Policy အဃိသတးန့ၣ်န့ၣ် အဝဲနာ်က့န့ၣ် ပကတဲလၢကဘၣ်အိၣ်ဒၣ်လၢလီၢ်ကျဲ ဒီးကမ့ၢ်ဒၣ်လၢကီၢ်စၢဖှိၣ်ခဲလၢာ်လီၤ. ဘၣ်ဆၣ်အဒိဒ်သိးဝါန့ၣ် ပကတဲဝါန့ၣ် နကွၢ်ဝဲဆီလီၤကစၢ်နီၣ် 102 ဘ့ၣ် ဆီလီၤဒီးပယီၤနီၣ် 100 လၢအခၢၣ်သး နန့ၣ် တၢ်တူၢ်သိထဲသိလီၤမ့ၢ်နီၤ. လၢတၢ်န့ၣ်အဃိသတးန့ၣ်န့ၣ် ဦးသန်းစိုးနိုင် ဟီန့ၣ် စံးဝဲဒၣ်လၢ ခီဖျိလၢတၢ်သူဝဲဒၣ် One China Policy အဃိသတးန့ၣ်န့ၣ် အဝဲသ့ၣ်အီၤဒုးမၤဝဲဒ်န့ၣ် ဘၣ်ဆၣ်ဒီး အဝဲန့ၣ်န့ၣ် မ့ၢ်တၢ်သးခုလၢအဝဲသ့ၣ်တဖၣ်အဂီၢ်တခါလၢပကတဲလဲၣ်န့ၣ် တူၢ်လၢာ်တူၢ် ပကတဲလဲၣ်တၢ်လၢ်လၢအဝဲ မၤဝဲန့ၣ် ဒီးသးလီဝဲ ဒီးမိၢ်န့ၣ်သးလီဝဲန့ၣ်န့ၣ် အဝဲ မၤဝဲန့ၣ်ဝံၤအီၤန့ၣ် ခီပညီကအိၣ်ဃိဒိလီၤမး. ဘၣ်ဆၣ်ဒီး ပမ့ၢ်ကွၢ်က့ၤတပၤဃီန့ၣ် အဝဲတဲဒၣ်လၢတအိၣ်ဝဲဒၣ်လၢ NUG ဖီလာ်ဒီးတအိၣ်ယဲၢ်ဃဲဘၣ်. အဝဲသ့ၣ်အီၤန့ၣ် တၢ်ဒုးန့ၣ်အိၣ်ဘၣ်ယလံညါညါလံလံ. တမ့ၢ်လၢအဝဲနွေဦးတော်လှန်ရေးအဃိသတးဒီးတၢ်ဒုးအိၣ်တမ့ၢ်ဘၣ်. အဝဲန့ၣ်တၢ်ဒုးအိၣ်ဘၣ်ယဃဲဃဲဒ်သိးပှၤကညီလီၤ. အဃိသတးန့ၣ် အဝဲကစၢ်လၢအကစၢ် အ business ဒၣ်ကစၢ်မၤလီၤ, ကစၢ်အရူဒၣ်ကစၢ်လဲၤလီၤမးနီၤ. လၢတၢ်ဂ့ၢ်န့ၣ်အဃိသတးန့ၣ်န့ၣ် အဝဲကဲထီၣ်ဝဲဒၣ် တၢ်ဘၣ်ဂုာ်တခါလၢဒ်လဲၣ်န့ၣ် တၢ်သးဂုာ်တခါန့ၣ်ဒ်လဲၣ်န့ၣ် အဒိန့ၣ်န့ၣ် ဒ်သိးပှၤမ့ၢ်လီၤဝဲဒၣ်လၢအလဲၤဖဲ တဲစစ်ဌာနချုပ်လၢန့ၣ်ဟီန့ၣ် အဝဲသ့ၣ်တဖၣ်မ့ၢ်တပာ်ဃုာ်အီၤန့ၣ်န့ၣ် အဝဲကဲထီၣ်ဝဲဒၣ်တၢ်ကီတၢ်ခဲလၢကလုာ်ဒူၣ်အဂီၢ် ဒီးကဲထီၣ်တၢ်ကီတၢ်ခဲလၢ ပှၤပၢၢ်ဆၢတၢ်ဖိအဂီၢ်န့ၣ် သ့မးနီၤ. အဝဲန့ၣ်သိသးဝဲဒၣ်ဒ်န့ၣ် ဒီးလၢတၢ်ဂ့ၢ်တခါအံၤအဃိသတးန့ၣ်န့ၣ် ဒီးဘၣ်မနုၤအဃိလၢဘၣ်ထုးလီၤကွံာ်ဝဲဒၣ်လၢပှၤထံၣ် နာ်က့န့ၣ် ပှၤ screenshot ဃာ်အိၣ်မ့ၢ်နီၤ. နာ်က့န့ၣ် ဘၣ်မနုၤအဃိလၢဘၣ်ထုးလီၤဝဲဒ်လဲၣ်န့ၣ် အဝဲသ့ၣ်အီၤန့ၣ် တၢတပၤန့ၣ် တၢ်ဘၣ်ယိၣ်ထီၣ်လၢအဝဲမ့ၢ်မၤဘၣ်ဖုးဒ်ဟီန့ၣ် ခီပညီန့ၣ် ဘၣ်သ့ၣ်သ့ၣ်လၢအဝဲ PDF သ့ၣ်တဖၣ်လၢတၢ်ဒုးယၤတၢ်သ့ၣ်တဖၣ်န့ၣ် အသးကလီၤစၢ် တၢတခါ, ဒီးခံခါတခါန့ၣ် အဝဲပကတဲလၢအသိၣ်အမှံၤဒ်သိးလၢအဝဲ TNLA ဒီးအဝဲန့ၣ်န့ၣ် ပကတဲလၢ AA အသိၣ်လီၤနွံအသးကလီၤဘဲအသးကလီၤစၢ်လၢတၢ်ဂ့ၢ်အဃိသတးန့ၣ် အထုးလီၤကွံာ်လီၤ. ဒီးအဝဲဟီန့ၣ် မ့ၢ်ကွၢ်န့ၣ်လိၤလိၤန့ၣ် အတၢ်ပာ်သးဒီးအတၢ်လဲၤထီၣ်က့ၤလီၤ, ဒီးအတၢ်ဖံးတၢ်မၤဟီန့ၣ် ခဲလၢာ်န့ၣ် လဲၤဒၣ်လၢပကတဲလၢ One China Policy အဃိသတးလီၤမး. တၢ်လၢအသးလီဝဲန့ၣ် ဖဲန့ၣ်တက့ၢ်ဒီး အဝဲအိၣ်ဒၣ်ဖဲန့ၣ်တက့ၢ်လီၤ. တမၤအါထီၣ်န့ၣ်ဒီးတၢ်ဂုၤတၢ်ဂၤဘၣ်. အဝဲန့ၣ် ခီပညီဒုးန့ၢ်အ territory လီၤမးနီၤ. ဒုးန့ၢ် territory အလီၢ်ကဝီၤ ဒီးတၢ်မ့ၢ်တၢ် ဒီးကသူၣ်ထီၣ်ဆီလီၤအသးလီၤ. လၢတၢ်ဂ့ၢ်အဃိသတးန့ၣ်ဒီး တၢ်ဘၣ်ဂုာ်ဒုးကအိၣ်ဝဲကလုာ်ကလုာ်, ဒီးယထံၣ်မုၢ်ကအိၣ်လၢပှၤပာ်လီၤတၢ်ကစီၣ်တခါအီၤဒီး မၤမ့ၢ်တမ့ၢ်ဒုးသ့ၣ်ညါဘၣ်. ကပာ်လီၤလၢရံပူၤဒီးကွဲးလီၤဝဲဒၣ်တဟါန့ၣ်ယိၤတၢ်ကစီၣ် ကွဲးလီၤဒၣ်လါၡိတဲပွဲန့ၣ် ပှၤလၢသံအါကတၢၢ်န့ၣ် မ့ၢ်ဒၣ်ဝးအသုးမုၢ်သံၣ်ဘိသ့ၣ်တဖၣ်, ဒီးအဝဲန့ၣ်န့ၣ် ဝးအသုးခိၣ်ကျၢၢ်န့ၣ် သးပှ့ၤထီၣ်ဒၣ်ဒီး ဃါဒၣ်လၢတၢ်အိၣ်ဖှိၣ်အပူၤန့ၣ် တၢ်တဲဝဲဟီဒီးပတနၢ်ပၢၢ်ဘၣ်မး, မ့ၢ်လၢကွဲးလၢပယီၤကျိာ်ဒ်န့ၣ်အဃိသတးဒီးပနၢ်ပၢၢ်လီၤ. အဃိသတးန့ၣ်ဒီး အဝဲမ့ၢ်တၢ်တခါလၢပအဲၣ်ဒိးတဲဖျါထီၣ် နထါကီၢ်ပၤန့ၣ် ဒ်သိးဝးသ့ၣ်တဖၣ်ဒီးကပာ်ဃုာ်တၢ်ဃီ, နကိးသံဒ်ဂုာ်ကဆှီဒ်ထိၣ်လွံၢ်အသိးန့ၣ်လီၤ. အဃိသတးန့ၣ်န့ၣ် ပမ့ၢ်ကွၢ်က့ၤနာ်က့လၢ KNU န့ၣ် ပှၤတနီၤနီၤတဲဝဲဒၣ်လၢတၢ်ပာ်ဖှိၣ်မၤသကိးတၢ်ဒီး NUG လီၤ. ဘၣ်ဆၣ်ဒီးလၢအဝဲန့ၣ်န့ၣ် ဦးသန်းစိုး န့ၣ် ပဲာ်ထံနီၤဖးဝဲထံရူၢ်ကီၢ်သဲးန့ၣ် NUG ဒီး KNU န့ၣ် ခီပညီသူၣ်ထီၣ်ဝဲဒၣ် မဟာမိတ် တန့ၢ်ဒံးဘၣ်မး, အိၣ်ဒၣ်လၢ တမ့ၢ် မဟာမိတ် စံးတၢ်န့ၣ် ပကဘၣ်မၤသကိးတၢ်ဒ်လဲၣ်ဒ်လဲၣ်မးနီၤ. ဘၣ်ဆၣ်နာ်န့ၣ် ခဲအံၤန့ၣ်န့ၣ် အိၣ်ဒၣ်လၢပကတဲ တိာ်တၢ်ခွဲးလိာ်, တိာ်တၢ်တွဲလိာ် မတိာ်တၢ်ခွဲးလိာ်, တၢ်လၢအလီၤဘၣ်ဃုာ်ဒီးမၤသကိး, တၢ်လၢအတလီၤဘၣ်ဃုာ်ဒီး သးမ့ၢ်တလီၤပလိာ်ဒီး မၤတဂၤတကျိၤယါန့ၣ် အဝဲန့ၣ်အတၢ်ပိာ်အစၢ်န့ၣ် လဲၤဒ်န့ၣ်. အဃိသတးန့ၣ် MNDAA နာ်က့န့ၣ် တမ့ၢ်လၢကသိၣ်မှံၤဒီး NUG ဘၣ်န့ၣ် အဝဲတၢ်သ့ၣ်ညါအီၤလီၤတံၢ်လီၤဆဲးလီၤ. ဒီး KNU နာ်န့ၣ် တမ့ၢ်လၢ NUG အိၣ်လၢအဖီခိၣ်ဘၣ်, ဒီးတအိၣ်စ့ၢ်ကီးလၢ NUG အဖီခိၣ်ဘၣ်. ခီပညီဒီးမ့ၢ်ဒၣ် ယတံၤသကိးတဂၤဒီးအဝဲ မၤတၢ်တခါဒီး ယမၤယမ့ၢ်သံဒီးယမၤ, ယမၤမ့ၢ်သံဒီး ယမၤယကစၢ်တၢ်မၤ, အဝဲနာ်က့ဒီး မၤမ့ၢ်သံဒီးမၤ, မၤကစၢ်တၢ်မၤ. ဘၣ်ဆၣ်ဒီးလၢပှၤလၢအမၤသကိးတၢ်ဟီန့ၣ် မၤသကိးတၢ်ဂ့ၤဂ့ၤဘၣ်ဘၣ်န့ၣ် အိၣ်ဒၣ်လၢ PDF တခါအီၤဒီးပတဲ မၤသကိးလၢ ground ပူၤ, ဒီးမၤသကိးလၢတၢ်သူၣ်ဒူသးဒူလၢ ground ပူၤဟီဒီး အဝဲန့ၣ်ဟီဒီးအိၣ်လီၤန့ၣ် အဝဲတၢ်လၢပအဲၣ်ဒိးတဲပာ်ဖျါထီၣ်ဝဲဒၣ်န့ၣ်လီၤ. အဝဲန့ၣ် MNDAA ဟီဒီး ခဲဟီဒီးအလံာ်ခါန့ၣ် ထုးဝဲအဃိသတးဒီး တၢ်အိၣ်သးကမၤသးလဲၣ်ပတသ့ၣ်ညါဘၣ်. အဝဲန့ၣ်တၢ်တဲလၢယကတဲအီၤန့ၣ် တၢတခါ, ဒီးခံခါတခါန့ၣ် ယထံၣ်ဘၣ်ဒၣ်တနံၤညါအံၤန့ၣ် ဖးကါအဟီၣ်ကဝီၤန့ၣ် ဖးကါဟီၣ်ကဝီၤန့ၣ် အဝဲပယီၤအသုးသ့ၣ်တဖၣ်န့ၣ် တၢ်ဒုးတၢ်ယၤဆူၣ်, ဒီးအဝဲန့ၣ်န့ၣ် မၤသံဝဲဒၣ်ဒူဖိသဝီဖိ ဒီးပကတဲလၢကမျၢၢ်ဖိသ့ၣ်တဖၣ်, ဖဲအမၤသံဝဲဒၣ်ကမျၢၢ်ဖိသ့ၣ်တဖၣ်န့ၣ် အဝဲ ပယီၤအသုးသ့ၣ်တဖၣ် ပှၤလၢအလဲၤညံနဲဝဲခီပညီန့ၣ် ကလဲၤတဲသကိးလၢတၢ်မုာ်တၢ်ခုၣ်တၢ်အဲၣ်တၢ်ကွံအကျဲန့ၣ် အဝဲသ့ၣ်တဖၣ်န့ၣ် ဘၣ်တၢ်ခးသံ တၢ်ခးဘၣ်ဒိတနီၤ တၢ်ခးသံဘၣ်တနီၤ, အဃိသတးန့ၣ် တၢ်မၤလိယါန့ၣ်အိၣ်ဒီဒူၣ်မး အဒိပဟ့ၣ်အဒိဒ်သိးလၢ BGF လၢအဝဲန့ၣ်န့ၣ် ခီပညီ BGF ဒ်သိးလၢအဝဲ ပကတဲဒ်သိးလၢ ကလတ BGF မ့ၢ်နီၤ ဗိုလ်မှူးထူးကျော် ဖဲန့ၣ်အခီၣ်ထံးန့ၣ် ထီဒါပယီၤတ့ၢ်တ့ၢ်ဖျုးဖျုးဘၣ်. ဘၣ်ဆၣ်ဘၣ်မနုၤဃိထီဒါပယီၤလဲၣ်န့ၣ် ဖဲအခီၣ်ထံးန့ၣ် အဝဲ ပထံၣ်ဘၣ်လၢပယီၤန့ၣ် ဖဲအမၤသံဝဲဒၣ် အဝဲကရံၣ်နံၣ်အထံဖိကီၢ်ဖိပှၤဂၤ 30 ဒီးဒွဲၣ်အူမူဒံးထီၣ်ဝဲဒၣ်လၢ ကါပှၤဆၢကတီၢ်န့ၣ် ဖဲန့ၣ်အခါန့ၣ် ပထံၣ်ဘၣ်လၢ ပယီၤသ့ၣ်တဖၣ်န့ၣ် အဝဲဖဲ BGF သ့ၣ်တဖၣ်န့ၣ် လဲၤတဲဝဲဒၣ်တၢ်မုာ်တၢ်ခုၣ်လၢ တဘၣ်မၤတဂ့ၤ ပှၤဆၢန့ၣ်မ့ၢ်ဒၣ်ထံဖိကီၢ်ဖိလီၤ. ဖဲလဲၤတဲဒၣ်ဒ်န့ၣ်အဆၢကတီၢ်အဆၢကတီၢ်န့ၣ် အဝဲ အဝဲပကတဲလၢ ဆၣ်ဂီၤ အဝဲ BGF မး အဝဲန့ၣ်ပယီၤမၤသံကီးဘျ့ကလံၣ်ဒီးလီၢ်ခံဟီန့ၣ် အဝဲက့ၤပာ်ဖှိၣ်ထီၣ်လိာ်က့ၤအသးဒီး ပကတဲလၢ KNDF မ့ၢ်ဂ့ၤ KA မ့ၢ်ဂ့ၤ KNSO KNSA မ့ၢ်ဂ့ၤ သ့ၣ်တဖၣ်ခဲလၢာ်ခဲဆ့ဒီး အဝဲန့ၣ်န့ၣ် က့ၤပာ်ဖှိၣ်မၤသကိးတၢ်ဒီး က့ၤဒုးသကိးက့ၤဝဲဒၣ်ပယီၤန့ၣ်လီၤ. ဒီးလၢတၢ်ဂ့ၢ်အဃိသတးန့ၣ် လၢဖးကါဟီၣ်ကဝီၤနာ်က့န့ၣ် ပတဲတသ့မး ဘၣ်သ့ၣ်သ့ၣ်လၢ ဆူမဲာ်ညါန့ၣ် လၢ စီးပွားရေးအကျိုးဆောင် ပှၤကညီလၢအကမၤဃူမၤဖိးဒီး ပကတဲ mediator တဆၢန့ၣ် ပှၤခးအီၤအဃိသတးန့ၣ် ဆူမဲာ်ညါဘၣ်သ့ၣ်လၢဒုၣ်ဒါပှၤန့ၣ်ကအါထီၣ်လီၤ. အဃိသတးန့ၣ် တၢ်ဂ့ၢ်တၢ်ကျိၤဃီဒီး ယကတဲဒၣ်တၢတၢတခါန့ၣ် ဘၣ်ဃးဒီးအဝဲ MNDAA အတၢ်ပာ်သးလၢ NUG အဖီခိၣ်ဒီးတၢ် အဲၣ်ဒိးပာ်ဖှိၣ်မၤသကိးဒီး AA ဒီးအဝဲန့ၣ် TNLA အိၣ်လၢတအိၣ်လၢန့ၣ် လံာ်ဟးထီၣ်တဘ့ၣ်တၢတခါ, ခံခါတခါန့ၣ် ဘၣ်ဃးလၢဖးကါတၢ်ဒုးတၢ်ယၤဟီၣ်ကဝီၤပူၤ ပှၤလၢသးလဲၤကျဲၤဃူကျဲၤဖိးတၢ်သ့ၣ်တဖၣ်န့ၣ် တၢ်မၤအီၤဒ်န့ၣ်အဃိသတးန့ၣ် အဝဲမ့ၢ်တၢ်တခါလၢ ပကဘၣ်သ့ၣ်ညါ ဒီးပကဘၣ်ပာ်သူၣ်ပာ်သးလၢကျဲဒ်န့ၣ်လီၤ. အဃိသတးန့ၣ် မ်ပကအိၣ်ဆူၣ်အိၣ်ချ့ကိးနီၢ်ဂၤဒဲးတက့ၢ်. မ်ပကနၢၤဒုၣ်နၢၤဒါ ကိးနီၢ်ဂၤဒဲးတက့ၢ်. မ်ပကအီၣ်ကုၢ်အီပှဲၤ ကိးနီၢ်ဂၤဒဲးတက့ၢ်. မ်ပကအိၣ်ဒီးတၢ်အဲၣ်တၢ်ကွံ ကိးနီၢ်ဂၤဒဲးတက့ၢ်. အဝဲန့ၣ်မ့ၢ်ဒၣ်တၢ်လၢယဆၢမုၢ်လၢ်လီၤ. တၢ်ဘျုး.